အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤန့ၣ် လါအ့ဖြ့ၣ် 1 သီလံနီၤ, 2023 နံၣ် ပကတဲလိာ်သးထံကီၢ်တၢ်ကစီၣ်စှၤထံၣ်လၢတဟါညါအံၤ, ဒ်ယပာ်လီၤဝဲဒၣ်တၢ်ဂ့ၢ်ခိၣ်တီတၢ်မဲာ်ညါအသိးန့ၣ်လီၤ. ဒီး original တၢ်ကစီၣ်လၢအံၤန့ၣ် ယကွၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဖဲတၢ်ဂီၤမူအဖီလာ်န့ၣ်လီၤ. ပကတဲန့ၢ်လိာ်သး ကွၢ်ဝဲဒၣ်ဖဲအံၤတစဲးဖိ, စးဒၣ်တဲန့ၢ်လိာ်သးဘၣ်ဃးလၢ Donald Trump အဂ့ၢ်တၢ်ကစီၣ်တၢ်ပိာ်ထွဲကဲန့ၣ် ဒီပုၢ်ဝဲၢ်နီၤ. အဝဲအံၤန့ၣ် လၢဆဲပူၤဧါ လၢဖဲလဲၣ်ဖဲလဲၣ်န့ၣ် သဒ့စါသ့ၣ်မတၤသ့ၣ်န့ၣ် ပှၤပာ်လီၤဝဲအိၣ်ဝဲဒၣ်ဒီး ခဲခဲအံၤဒီး Trump န့ၣ် အဒီးအမံၤပိၢ်သၣ်ပိၢ်မးနီၤ, ဘၣ်လၢအမံၤထီၣ်သၣ်ထီၣ်န့ၣ် မ့ၢ်လဲၤလၢတၢ်လီၢ်ဖဲလဲၣ်တတီၤလဲၣ်န့ၣ် သဒ့စါသ့ၣ်တဖၣ်န့ၣ် အလိၤန့ၣ် ကအိၣ်ဝဲဒၣ်အဂီၢ်လီၤနီၤ. ဘၣ်ဃးလၢ Trump အဂ့ၢ် Trump အဂ့ၢ် Trump အတၢ်မူးတၢ်ရၢ်ခဲခဲအဂ့ၢ်လဲၤလဲၤလီၤမးနီၤ. ပကတဲန့ၢ်လိာ်သးတစဲးဖိ ဘၣ်ဃးဒီးတၢ်ကစီၣ်တၢ်ပိာ်ထွဲလၢ Trump တၢ်ဟူးတၢ်ဂဲၤခဲအံၤန့ၣ်နီၤ, တၢ်ကစီၣ်ပာ်ဖျါဝဲဒၣ်လီၤတံၢ်လီၤဆဲးလံနီၤ, အဝဲဒၣ် Trump န့ၣ် ဒ်လဲၣ်ဒ်လဲၣ်န့ၣ် အဝဲဒၣ်ပှၤ sue အီၤမးနီၤ, ပှၤဘၣ်တၢ် sue အီၤလၢ တၢ်ပိာ်မုၣ်မုၢ်ကအုဂၤန့ၣ်မးနီၤ, အဝဲဒၣ် Stormy Daniel နီၤ, Stormy Daniel န့ၣ် အဝဲအမံၤလၢဝဲဖျၢၣ်န့ၣ် အဝဲဒၣ် အမံၤလၢဖျၢၣ်န့ၣ်ဒီး Fox လဲၣ်, အဝဲ မ့သမံအမံၤဒိၣ်သၣ်ဒိၣ်ဂၤတမးနီၤ. အဝဲဒၣ်န့ၣ် sue ဝဲဒၣ် Trump မးနီၤ, sue ဝဲဒၣ် Trump န့ၣ် အိၣ်စ့ၢ်ကီးဒီးအတၢ်အုၣ်ကီၤသးလီၤတံၢ်လီၤဆဲးနီၤ. အဝဲန့ၣ် Trump အကဘီယူၤနီၤန့ၣ် Trump အနီၢ်ကစၢ်ကဘီယူၤလီၤ. အဝဲကဘၣ်ဒိးထီၣ်ဝဲဒၣ်ကဘီယူၤလၢ မုၢ်ဟးထီၣ်ခဲကအုန့ၣ် ကဟးထီၣ်ဝဲဒၣ်လၢအတၢ်လီၢ်လၢ Florida လၢအ resort န့ၣ်မးနီၤ. ဘျီဒီးကဘၣ်လဲၤဝဲဒၣ်ဆူ New York လၢ Manhattan စံၣ်ညီၣ်ကွီၢ်အရူန့ၣ်လီၤ. ကဘၣ်လဲၤဒိးသမံသမိးအသး ဒီးတၢ်လၢအဝဲ မ့မ့ၢ်တဲလိၤလိၤန့ၣ် အကဲပှၤဖီၣ်နၤလီၤမးနီၤ. ပှၤဖီၣ်နၤဒီး အကဲဒ်သိးလၢပှၤခိၣ်ပှၤနၢ်ပှၤဒိၣ်ပှၤထီနီၤဒီး အဝဲပှၤဖီၣ်အီၤဒီးအ style တမံၤ ဒ်သိးလၢအိၣ်ဒီးပှၤလဲၤဖီၣ်နၤဒီးပှၤလဲၤထံးထီၣ်နစု ဒီးပှၤဟဲက့ၤတီနၤလၢကါတမ့ၢ်ဘၣ်. ပှၤခိၣ်ပှၤနၢ်သထ့အီၤဒီး အဝဲပတီၢ်တမံၤကဲး ဒီးအဝဲကဘၣ်လဲၤထံၣ်လီၤအသးနီၤ, ကဘၣ်လဲၤထီၣ်ရူလီၤနီၤ, ကဘၣ်လဲၤဒုးဝဲဒၣ် case မးနီၤ, ကဘၣ်လဲၤ အဝဲအ lawyer မ့ၢ်ဂ့ၤဒီးအကနၢၤလီၤ, မ့ၢ်တဂ့ၤဘၣ်ဒီး ဒ်သိးလၢတၢ် sue အီၤအသိးန့ၣ်ဒီး တၢ်ကဖီၣ်ဒ်သိးတၢ်သိၣ်တၢ်သီအဖီခိၣ်န့ၣ်ဒီး ကဘၣ်လီၤလၢထီၣ်ပူၤ, မ့ၢ်ဘၣ်လီၤလၢထီၣ်ပူၤဒီး ကဘၣ်စ့အီၣ်လီၤအိၣ်ကဲန့ၣ်လီၤမးနီၤ. လီၤတံၢ်လံ ဒီးတၢ်ဂ့ၢ်န့ၣ် တဲဝဲဒၣ်တၢ်လၢ Trump န့ၣ် ခဲကဲန့ၣ် ပှၤထၢဖှိၣ်ဝဲဒၣ် အတၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်34 ခါညါနီၤ. လၢတၢ်အတၢ်ကမၣ်အိၣ်မးနီၤ, ခီပညီ အတၢ်ကမၣ်အိၣ်လၢ ဘၣ်ဃးလၢအဝဲ paper အတူာ်သ့ၣ်နီၤ, ဆီဝဲဒၣ် misleading တၢ်ဂ့ၢ်ခိၣ်တီဘၣ်ဃးလၢအဝဲ transaction လၢ paper လၢအစံးဘှါယ့သ့ၣ်တဖၣ်န့ၣ် အိၣ်စ့ၢ်ကီး, ဒီးတၢ်ဂုၤတၢ်ဂၤဒ်သိးပတဲတ့ၢ်လၢအပူၤကွံာ်န့ၣ်မးနီၤ. နာ်က့တၢ်ကမၣ်လၢအဒိၣ်ခဲခဲအံၤဒ်န့ၣ် လၢအဝဲလဲၤန့ၣ် ဘၣ်ဃးလၢ ပတဲဝဲဒၣ်က့တကလီၢ်ဘျဲၣ်တခါဃီလၢအဝဲ ပံးဝဲဒၣ်တၢ်ပိာ်မုၣ်ဂၤန့ၣ် ကိာ်ပူၤတခါန့ၣ်လီၤနီၤ, တၢ်ပိာ်မုၣ်ဂၤန့ၣ် sue အီၤမးနီၤ, တၢ်ပိာ်မုၣ်န့ၣ် sue အီၤ ဘျီဒုဒီးအဝဲ အဃိသတးန့ၣ်နီၤ တၢ်ကမၣ်ဒိၣ်တၢ်တခါန့ၣ်လီၤ ခဲကဲန့ၣ် ကဘၣ်လဲၤဝဲ, ဒီးတၢ်ကမၣ်လၢအဝဲ အစံၣ်ညီၣ်ကွီၢ် မ့ၢ်ဘၣ် Trump အလီၢ်လံၤဂၤန့ၣ် Trump လီၢ်လံၤ Trump အ lawyer လီၢ်လံၤတဂၤန့ၣ် သ့ၣ်ညါဝဲဒီးခးတယာ် Trump န့ၣ် ကဘၣ်ဘၣ်တၢ်ကမၣ်န့ၣ် 34 ထၢၣ်န့ၣ် ထံၣ်န့ၣ်လီၤနီၤ, ခီပညီ အထံၣ်လၢ 34 ထၢၣ်န့ၣ် အိၣ်ဒီးအတၢ်ကမၣ်လၢအဖှံ ဒီးအတၢ်ကမၣ်လၢအဒိၣ်ခဲခဲန့ၣ် အိၣ်ဝဲဒၣ်ဘၣ်ဃးလၢတၢ်ပိာ်မုၣ်ဂၤ ပံးတံၢ်ဝဲအကိာ်ပူၤန့ၣ် တဲတဂ့ၤတခါန့ၣ်တခါ, ဒီးအတၢ်ကမၣ်န့ၣ် အိၣ်ဒံးဝဲဒၣ်လၢအဒိၣ်ပကိးလၢ criminal ပတီၢ်န့ၣ် အိၣ်ဝဲဒၣ်သၢထံၣ်ဒံး လၢတၢ်သမံသမိးအီၤဖၢမုၢ်နာ်က့ဒီး တၢ်တ sue အီၤဒံးဘၣ်, တၢ်တလိာ်ဘၢလိာ်ကွီၢ်အီၤဒံးဘၣ်, လၢတၢ်ဃုဝဲဒၣ်အဖၢမုၢ်က့န့ၣ် အိၣ်ဝဲဒၣ်သၢထံၣ်ဒံး တၢ်ကမၣ်ဒိၣ်လၢ criminal န့ၣ် အဝဲအန့ၣ်ခါဒီးတပာ်ဒံးဘၣ် လီၤဆီဆီ မ့မ့ၢ်လၢအပာ်ခဲခဲန့ၣ် တၢ်ကမၣ်ဒိၣ်လၢ criminal ပတီၢ်န့ၣ် တဲဝဲဒၣ်လၢတၢ်ပာ်ပနီၣ်လၢဘၣ်ဃးလၢတၢ်ပိာ်မုၣ်ဒီးအီၤတၢ်ဂ့ၢ်က့တလိၣ်န့ၣ်လီၤနီၤ. ဒီးလၢအဂၤန့ၣ် တၢ်ကမၣ်ဖိဆံးန့ၣ် အိၣ်ဝဲဒၣ်34 ထံၣ်မး ကက့န့ၣ်, ဒီးအဝဲကဘၣ်လဲၤထံၣ်လီၤအသးဖဲ Manhattan လၢအဝဲစံၣ်ညီၣ်ကွီၢ်ရူလၢ New York, ဒီးအဃိသတးန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲ မ့ၢ် Trump အပှၤန့ၣ် ကဟဲကတြၢထီၣ်ဧါ, တဟဲကတြၢဧါ ကဟဲစးဒးပၠး တဟဲစးဒးပၠးဒ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်. အဃိသတးန့ၣ် ဒ်လဲၣ်ဒ်လဲၣ်န့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကဘၣ်အိၣ်ကတီၤသး ကဘၣ်ဂီၤကၢ်ထီၣ်အသးမူမူနီၢ်နီၢ် ဆီလီၤဃာ်ဝဲဒၣ် Manhattan အဝဲအရူ စံၣ်ညီၣ်ကွီၢ်ရူန့ၣ် လၢအဝဲ ဒီးပှၤခိးတၢ်ဖိတီၤထး ဒီးအဝဲဒၣ် ထး မနုၤလဲၣ် ထးယဲၢ်ကရၢသ့ၣ်တဖၣ်န့ၣ်မ့ၢ်နီၤ ဒ်သိးလၢပှၤစးဒးပၠးသ့ၣ်တဖၣ် သုတဟဲမၤကတြၢထီၣ်တၢ်တဂ့ၤအဂီၢ်န့ၣ်နီၤ ဘၣ်မနုၤအဃိလဲၣ် တၢ်ဒိတၢ်တဲာ်အိၣ်ပာ်န့ၣ် အဝဲသ့ၣ်န့ၣ် ကဘၣ်ကတီၤဆိသးလီၤနီၤ. စးဒးပၠးန့ၣ် စးဒးပၠးတသ့ၣ်ညါဘၣ် နာ်က့ဘၣ်ကတီၤဆိသး ဘၣ်မနုၤအဃိလဲၣ် Trump မ့ၢ်လဲၤန့ၣ်ဘျီန့ၣ် ပှၤလၢအပျဲၢ်အီၤတရၢန့ၣ် ကပိာ်ထီၣ်ခံလီၤနီၤ အဃိန့ၣ် ကတြၢထီၣ်ဒီဒိၣ်ထီၣ်ထဲလီၤန့ၣ်လီၤတံၢ်လံ. ဒီးလၢတၢ်စံးန့ၣ်အဃိန့ၣ် အဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဂုာ်ကျဲးစၢး ကတီၤထီၣ်အသးနီၤ ဘၣ်မနုၤအဃိလဲၣ် မုၢ်နံၤမုၢ်သီန့ၣ် လီၤတံၢ်လံ သ့ၣ်ညါလီၤတံၢ်လံခဲကတနွံမုၢ်ခံနံၤန့ၣ် Trump ကဘၣ်လဲၤထီၣ်ရူလီၤ. ဒ်သိးပတဲန့ၣ် တၢ်ဆူအီၤ ကဘၣ်လဲၤ အဝဲဒုးဝဲဒၣ် case မ့ၢ်န့ၢ်ဒီးအမ့ၢ်နၢၤဒီးအနၢၤလီၤ. အမ့ၢ်တနၢၤဘၣ်န့ၣ် တၢ်ကမၣ်တခါန့ၣ် ကဘၣ်လီၤဝဲဒၣ်လၢထီၣ်ပူၤန့ၣ် 4 နံၣ်. အဝဲလဲၤ အကဘၣ်ဟးထီၣ်ဝဲဒၣ်လၢအတၢ်လီၢ်န့ၣ် ဖဲမုၢ်ဟးထီၣ်နီၤ. ကဘၣ်ဟးထီၣ်ဝဲတၢ်လီၢ်ဖဲမုၢ်ဟးထီၣ်လဲၤတုၤလီၤန့ၣ် ကဘၣ်လဲၤအိၣ်ဘူးသးဒီး ဖဲမ့ၢ်ဟးတၢ်န့ၣ် မ့ၢ်မုၢ်ဆ့ၣ်ထီၣ်န့ၣ် ပကဘၣ်ထီၣ်ရူ. ဒီးဖဲအထီၣ်ရူတနံၤန့ၣ် ဖဲအထီၣ်ရူတနံၤန့ၣ် တၢ်ကဘၣ်ဒိန့ၢ်အီၤတၢ်ဂီၤသ့ၣ် ဆဲးလီၤမံၤ နဲၣ်လီၤစုမုၢ်ခိၣ် အဒ်သိးညီနုၢ်ပထံၣ်ပှၤမၤ ပှၤဘၣ်တၢ်ကမၣ်ဖိယါ ပှၤမ့ၢ်ဖီၣ်နၤမ့ၢ်ချုး လၢပှၤတမ့ၢ်လဲၤဆှၢနၤလၢထီၣ်ပှဲၤမနုၤဆှၢလီၤ နထံၣ်ဧါ ပှၤဒိန့ၢ်နဂီၢ် ပှၤဘၣ်တဆၢထၢၣ်ဘျီဒုး အဝဲဘၣ်နဲၣ်လီၤစုမုၢ်ကျၢၢ်ဧါ မၤရဲၣ်ကိးဝဲတၢ်လၢအိၣ်လၢတၢ်ကမၣ်ပူၤန့ၣ် မ့ၢ်နကဲဝဲဒၣ်ပှၤလၢအဘၣ်တၢ်ကမၣ်အဃိန့ၣ် ပှၤဒိန့ၢ်နတၢ်ခိးတၢ်ဖီၣ်တရၢန့ၣ်မ့ၢ်ဒ်သိးပထံၣ်ညီနုၢ်န့ၣ် အဝဲန့ၣ်က့န့ၣ် တၢ်ကဘၣ်မၤကဲန့ၣ်လီၤနီၤ တၢ်ကမၤနၢၤကဲလီၤ အဝဲကဘၣ်လဲၤ ပှၤကဒိန့ၢ်တၢ်ဂီၤ ကဘၣ်ဆဲးလီၤစုမုၢ်ကျိၤ ကဘၣ်ဆဲးလီၤမံၤဆဲးလီၤသးလၢအမ့ၢ်ဝဲဒၣ်ပှၤမၤကမၣ်တၢ်ဖိ အိၣ်လၢတၢ်ကမၣ်အပူၤ ဒီးတမံၤလီၤလၢအလီၤဆီန့ၣ် ပှၤတဘၣ်လဲၤထံး ပှၤတလဲၤထံးစုဘၣ်မ့ၢ်နီၤ ညီနုၢ်ပှၤဘၣ်တၢ်ကမၣ်ဖိ ပမ့ၢ်ထံၣ်ပှၤလဲၤထံးစုလၢမဲာ်ညါလၢလီၢ်ခံဂၤန့ၣ်ဧါ အဝဲန့ၣ်အီၤဒုးပှၤတလဲၤထံးအီၤဘၣ် ထီၣ်ရူၤ ပှၤဒိတၢ်ဂီၤတၢ်ဖီၣ်ဝံၤ ကဲထီၣ်ပှၤမၤတၢ်ကမၣ်ဖိ ဘၣ်ဆၣ်သနာ်က့န့ၣ် အဝဲဟဲမ့ၢ်ဝံၤဒီးမုၢ်ဆ့ၣ်ထီၣ်န့ၣ် ဟဲက့ၤအိၣ်ကဒါကဘၣ်ဝဲဒၣ်လၢအဟံၣ်အဃီလီၤမ့ၢ်နီၤ လၢအ resort ဒၣ်ဝဲလီၤ အသဘျ့လၢအဟးလီၤနီၤ နာ်က့သနာ်က့န့ၣ် ယဆိကမိၣ်လၢဟးဒၣ်လၢကီၢ်အချၢဒုးတန့ၢ်ဘၣ် ဟးဒၣ်လၢကီၢ်အချၢတန့ၢ်ဘၣ် မ့ၢ်လၢကီၢ်ပူၤဝဲဒုး အကဲတၢ်ကမၣ်ပူၤနာ်က့ အဝဲ အ free လီၤမ့ၢ်နီၤ အဝဲက့ၤအိၣ်လၢအလီၢ်ကစၢ်လီၢ်သ့န့ၣ်လီၤ အဝဲန့ၣ်သ့ၣ်ညါဘၣ်လီၤတံၢ် ဒီး Trump ဟီဒုန့ၣ် ခဲခဲန့ၣ် အိၣ်ဝဲဒၣ် 76 နံၣ်လံနီၤ အညါဖးပှၢ်ဂီၤလံကမ့ၢ်တဲန့ၣ်နီၤ အဝဲ 76 နံၣ်သ့ၣ်ညါဘၣ် ကီၤလၤဝါဒုး 76 နံၣ် 80 န့ၣ် အဝဲ baby stay ယီမးမးလီၤ ဒွးတဘၣ်ဘၣ်မ့ၢ်နီၤ အတၢ်မုာ်ဘၣ်ဖဲလီၤ ဒီး အဝဲ လၢတၢ်စဲန့ၣ်အဃိန့ၣ် အဝဲ ဒ်သိးလၢပတဲန့ၣ် တၢ်ကစီၣ်ပာ်ဖျါဝဲဒၣ် အဝဲန့ၣ်ကမ့ၢ်ဝဲဒၣ် လၢကီၢ်အမဲရကၤတၢ်စံၣ်စိၤတဲစိၤအပူၤလၢကွဲးပာ်တ့ၢ်ဝဲဒၣ် ကီၢ်ခိၣ်လၢတဘျီအခါမ့ၢ်ဝဲဒၣ် former president လၢအမဲရကၤအပူၤ အဝဲ ဘၣ်ဝဲဒၣ်တၢ်ကမၣ်ဖိဆံးဒီးအိၣ် တၢ်ကမၣ်ဖးဒိၣ်ဒီးအိၣ်န့ၣ် အဝဲခီပညီကွဲးတ့ၢ်ဝဲဒၣ်တၢ်စံၣ်စိၤတဲစိၤလၢကီၢ်အမဲရကၤအပူၤန့ၣ်လီၤ မ့ၢ်ဝဲဒၣ်ပှၤအဆိကတၢၢ်တဂၤမ့ၢ်တဲဝဲဒၣ်နီၤ ဘၣ်ဆၣ်သနာ်က့ Trump ဒုး ပသ့ၣ်ညါလီၤနီၤ အဝဲဒုး အကစၢ်ဟီဒုးဒီး တီသူၣ်ပာ်သးကီဝဲလၢသးကနုာ်ဒံးကီးအဝဲ တၢ်ဃုထၢအသီတဝီတဝီဒံး မ့ၢ်အတၢ်ဟီဒုးန့ၢ်လၢၤတန့ၢ်လၢၤ အညီတညီလၢၤဘၣ်သ့ၣ် အတညီလၢၤဘၣ်နီၤ အဒိအဝဲဒုးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်န့ၣ် အတၢ်ဂ့ၢ် အဝဲဒၣ် case သ့ၣ်တဖၣ်န့ၣ်မ့ၢ်နီၤ အမ့ၢ်နၢၤတၢ်ဘၣ်ဖုးဒီး ဆၢကတီၢ်မ့ၢ်အိၣ်ဒီးလၢကနုာ်လီၤဝဲဒၣ် အကစၢ်ဒုးသးဆူၣ်လဲၤလူလဲၣ် အကစၢ်ဒုးသးဆူၣ်လဲၤလူမ့ၢ်နီၤ နာ်က့လၢလီၢ်ခံကတၢၢ်န့ၣ် အကစၢ်မ့ၢ်နုာ်လီၤဘၣ်တၢ်ဃုထၢမ့ၢ်တန့ၢ်ဘၣ်န့ၣ် အပှၤန့ၣ်အိၣ်မ့ၢ်နီၤ Republican အပှၤန့ၣ် အိၣ်ဒီဒူၣ်လၢကီၢ်ရ့ၣ်တဘ့ၣ်ဘ့ၣ်အခၢၣ်စးန့ၣ်လၢ အအိၣ်ဒိၣ်ကျိၤဒိၣ်စ့လၢအပျုၢ်ဝဲဒၣ် နိုင်ငံရေး တရၢန့ၣ်ဟီဒ်န့ၣ် အသးဆူၣ်အိၣ်ဝဲဒၣ်စ့ၢ်ကီးမ့ၢ်နီၤ အဝဲန့ၣ်တခါလၢပနၢ်ဟူဘၣ် Trump တၢ်ဂ့ၢ်ပိာ်ထွဲနီၤ ပသ့ၣ်ညါဘၣ်လီၤတံၢ်လံ အဝဲကဘၣ်လဲၤထီၣ်ရိၤလီၤမ့ၢ်အကနၢၤဆူဝဲတသ့ၣ်ညါခီဖျိလၢပှၤစူးအီၤလၢတၢ်ပိာ်မုၣ်တဂၤန့ၣ် ဒီးအဝဲတၢ်ကမၣ်အဒိၣ်န့ၣ်အိၣ်ဒၣ်သၢထံၣ်လၢတၢ်သမံသမိးအဖိမုၣ် တၢ်ကမၣ်အဒိၣ်သၢထံၣ်န့ၣ်ဟီဒ်ဒီး အဝဲ တၢ်သမံသမိးဝဲဒၣ်တၢ်ဂ့ၢ်တၢ်ကျိၤတၢ်အုၣ်ကီၤမ့ၢ်အိၣ်လီၤတံၢ်လီၤဆဲးမး အဝဲပှၤစူးအီၤကပၢမ့ၢ်နီၤ ပှၤစူးအီၤကပၢ မ့မ့ၢ်လၢတလီၤတံၢ်လီၤဆဲးဘၣ်န့ၣ် နဟးစူးနီၢ်ကၠိပှၤညီတဘူၣ်က့ဘၣ် နာ်က့မ့မ့ၢ်လၢတၢ်ပိာ်မုၣ်ဂၤန့ၣ် အဝဲဒၣ်စူးအီၤဒုးခီပညီအိၣ်ဝဲဒၣ်ဒီးတၢ်ဂ့ၢ်တၢ်ကျိၤ အဝဲ paper လၢ evidence လီၤတံၢ်လီၤဆဲးမ့ၢ်နီၤ တၢ်အုၣ်ကီၤသးလီၤတံၢ်လီၤဆဲးအဃိန့ၣ် ဆှၢထီၣ်ဝဲဒၣ်ဆူအဝဲ Manhattan စံၣ်ညီၣ်ကွီၢ်ရူနီၤ တဂၤဂၤဒၣ် lawyer နီၤ ကဘၣ်ဒုးဝဲလီၤခဲခဲနီၤ အဝဲဒၣ် နာ်က့ Trump ဒ်အစ့အိၣ်မ့ၢ်နီၤ စ့အိၣ်အဃိန့ၣ်မ့ၢ်အကနၢၤသ့ၣ်ညါဘၣ် လၢန့ၣ်ဒိၣ်ဟီဒုး အဝဲတမ့ၢ်ကီးလၢစ့အိၣ်ထဲန့ၣ်ညါက့ဘၣ်ဒီး တဲတဘၣ်ဒံးဘၣ်နီၤ နာ်က့ပကကွၢ်လၢတၢ်ဆၢကတီၢ်မ့ၢ်တုၤဃီၤလၢ Trump ကလဲၤတုၤဝဲဒၣ်ဆူစံၣ်ညီၣ်ကွီၢ်ရူလၢ Manhattan New York လၢ မုၢ်ခံနံၤဟဲကအုၣ်န့ၣ်နီၤ ပကထံၣ်ဘၣ်လီၤတၢ်ကစီၣ်က update ဝဲကတဲဝဲဒၣ်ကလဲၤကလဲၤလၢအဝဲ အဝဲန့ၣ်ဒုးကီၢ်ခိၣ်လီၢ်လံၤတဂၤလၢကဘၣ်အိၣ်လၢတၢ်ကမၣ်အပူၤ ပှၤကဒိးန့ၢ်အဂီၤ ကဘၣ်ဆဲးလီၤစုမုၢ်ကျၢၢ် criminal record မ့ၢ်နီၤ ကဲထီၣ်က့ၤဝဲဒၣ်ကဲကဲန့ၣ် တခါ အဃိန့ၣ် ပကလဲၤဝဲဒၣ်ဆူ အဝဲ Ukraine တၢ်ဂ့ၢ်နီၤ ပကလဲၤဝဲဒၣ်ဆူ Ukraine တၢ်ဂ့ၢ် Ukraine တၢ်ဂ့ၢ်န့ၣ် အဝဲ အတၢ်ဒုးတၢ်ယၤဟီဒ်န့ၣ် ဒ်သိးပသ့ၣ်ညါတၢ်လီၤဒီပုၢ်ဝဲၢ်နီၤ တၢ်ဒုးန့ၣ် အဒုးကိးမုၢ်နံၤလီၤ. ဒီးတဲလီၤဆီတသ့လၢၤဘၣ် ဒုးတဝံၤလၢၤနီတဘျီဘၣ်နီၤ 401 သီလံ. ဒီး 401 သီဝဲလဲၣ် 402 သီနီၤ. ဒီးလၢတၢ်ကဲကဲန့ၣ်အဃိန့ၣ်နီၤ တၢ်ဂ့ၢ်လၢအပိာ်ထွဲထီၣ်သး ပြဿနာ သ့ၣ်တဖၣ်န့ၣ် ပကတဲန့ၢ်လိာ်သး မဟါတနံၤ UN တၢ်အိၣ်ဖှိၣ် ခီဖျိသးလၢအဝဲ Russia န့ၣ် အကလဲၤဆီလီၤန့ၢ်ဝဲဒၣ် Belarus အ nuclear ယါနီၤ အဃိန့ၣ် အဝဲကၠီထီၣ်ဝဲဒၣ် nuclear လၢအကီၢ်ပူၤ ဒီးလဲၤပာ်လၢပှၤကီၢ်ဂၤ အတၢ်ပညိၣ်တၢ်မုၢ်လၢ်န့ၣ် ကဘၣ်အိၣ်တၢ်တမံၤမံၤနီၤ တဲအီၤဒ်တဲမ့ၢ်လၢ ပှၤမ့ၢ်မၤဒၢၣ်သးဒီး ပှၤမ့ၢ်ယါသးဒီး အခီပညီ အဝဲ Belarus န့ၣ် ကဲဝဲဒၣ် gate လၢ Russia အဂီၢ်နီၤ အဝဲကျဲလိၤတစဲးဖိ အမ့ၢ်ဘၣ်ဒုးတၢ်ဒီးအဒုၣ်အဒါဒ်သိး NATO သ့ၣ်မနုၤသ့ၣ် အဝဲအတၢ်ဘူးဒိၣ်မ့ၢ်နီၤ အမ့ၢ်ဘၣ်ခးဃီၤဝဲဒၣ်ဆူအမဲရကၤဖဲလဲၣ်ဖဲလဲၣ်န့ၣ် အတၢ်ညီဒိၣ်ကဲန့ၣ်အဃိန့ၣ် အထံၣ်န့ၢ်ဝဲဒၣ် ကွဲးကဲန့ၣ်အဃိန့ၣ်ဒီး အဝဲပကတဲကလဲၣ် အအိၣ်ဒီးတၢ်တိာ်မ့ၢ်နီၤ အိၣ်ဒီးတၢ်တိာ်အဃိသတးန့ၣ် ခဲကဲဟီၣ်ခိၣ်တီတဖျၢၣ်န့ၣ် ဘၣ်ယိၣ်ဘၣ်ဘှီဒၣ် UN တၢ်အိၣ်ဖှိၣ် တဲသကိးဘၣ်ဃးလၢ nuclear ခဲခဲန့ၣ် တၢ်ဂ့ၢ်ကီလၢ nuclear အအါထီၣ်အဒိၣ်ထီၣ်အလဲၢ်ထီၣ် ပြဿနာ သ့ၣ်တဖၣ်န့ၣ် တၢ်ဘှါအီၤတန့ၢ်လၢၤဘၣ်နီၤ တၢ်ဘှါအီၤတန့ၢ်လၢၤဘၣ် လၢအပူၤကွံာ်န့ၣ် အဝဲကိးညါဒံးတခါလၢအမဲရကၤဒီး Russia ယတဲဝဲဒၣ်ဘၣ်ဃးဒီး New START နီၤ အဝဲသ့ၣ်မၤဝဲဒၣ်တၢ်အၢၣ်လီၤအီလီၤလၢကဆဲးကွၢ်လိာ်သး nuclear ကီၢ်တဘ့ၣ်ဒီးတဘ့ၣ်တနံၣ်ခံဘျီ စးထီၣ်ဝဲဒၣ်လၢ 2010 န့ၣ်မ့ၢ်နီၤ အဝဲတၢ်တခါန့ၣ် ဒ်သိးပတဲန့ၣ် ခဲခဲန့ၣ် အဝဲမၤ ခဲခဲအီၤဒုး ပကတဲကလဲၣ် အဝဲ တၢ်အၢၣ်လီၤသ့ၣ်တဖၣ်န့ၣ်ဟးဂီၤတမူလၢၤဘၣ်အဃိန့ၣ် တၢ်ဘၣ်ယိၣ်အိၣ်ထီၣ်ဝဲဒၣ်ဒိၣ်မးနီၤ. အဃိန့ၣ် Russia ကမၤအါထီၣ် nuclear ပှဲၤကယၤပှဲၤကထိလဲၣ်န့ၣ် မုၢ်ဂၤတသ့ၣ်ညါဘၣ်. အမဲရကၤကမၤအါထီၣ် nuclear ပှဲၤကယၤပှဲၤကထိလဲၣ်န့ၣ် မတၤတဂၤတသ့ၣ်ညါဘၣ်. လၢအပူၤကွံာ်န့ၣ် ပသ့ၣ်ညါဘၣ်လဲၣ် ခီဖျိသးလၢ တၢ်လဲၤလီၤဆဲးကွၢ်လိာ်သးကီၢ်ခံဘ့ၣ်န့ၣ် ခီဖျိလၢ New START အဝဲတၢ်အၢၣ်လီၤ agreement သ့ၣ်တဖၣ်န့ၣ်အဃိလီၤ. ခဲန့ၣ် ပှၤခံဘ့ၣ်န့ၣ်တမၤလၢၤဘၣ်အဃိန့ၣ် ကီၢ်သ့ၣ်တဖၣ်န့ၣ် တဲဝဲဒၣ်လၢတၢ်ဘၣ်ယိၣ်အိၣ်ဒိၣ်မးနီၤ. ဟီၣ်ခိၣ်ချၢန့ၣ် အဝဲသုးဘူးဃီၤအသးဒီး nuclear တၢ်ဒုးအတၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်န့ၣ် အါထီၣ်အါထီၣ်နီၤ နပြဲးတန့ၢ်လၢၤဘၣ် အဝဲ နကၢၤတန့ၢ်လၢၤဘၣ် အဝဲယံာ်ထီၣ်ယံာ်ထီၣ်ဒိၣ်မးအဃိသတးန့ၣ် ဟဲက့ၤမၤကဲဘူးကဒါက့ၤသု အဝဲ nuclear တၢ်အၢၣ်လီၤလၢ New START တခါန့ၣ်မ့ၢ်နီၤ. အဃိန့ၣ် အဝဲဒၣ်တရူးန့ၣ် ဃ့ဝဲဒၣ်လဲၤလူလီၤနီၤ. လၢတၢ်အိၣ်ဖှိၣ်ပူၤ UN တၢ်အိၣ်ဖှိၣ်ပူၤန့ၣ် တရူးဃ့ထီၣ်ဝဲဒၣ်လဲၤလူလီၤ ခီပညီမၢဝဲဒၣ်အမဲရကၤဒီး Russia န့ၣ် က့ၤမၤမူထီၣ်ဝဲဒၣ်သု New START တဘ့ၣ်န့ၣ်နီၤ ဒ်သိးလၢကသ့ၣ်ညါထွဲဝဲဒၣ်အဃိန့ၣ် မ့မ့ၢ်န့ၣ် ပတသ့ၣ်ညါလၢၤဘၣ်ဆူမဲာ်ညါန့ၣ် အဝဲဒၣ် New START န့ၣ် မ့ၢ်တမူထီၣ်လၢၤဘၣ်န့ၣ် nuclear န့ၣ် အဝဲ Russia တၢ်အိၣ်ဆံးအါလဲၣ် မတၤတၢ်ဆံးအါလဲၣ် ဒီးကီၢ်အဂၤတၢ်အိၣ်ဆံးအါလဲၣ် ပတသ့ၣ်ညါဘၣ်. ဒုးနဲၣ်သုတၢ်ဂီၤဖဲတဘ့ၣ် က့ၤ update လိာ်သးဘၣ်ဃးဒီး nuclear အဝဲတစဲးဖိနီၤ. အဝဲ update သးကွ့ၢ်ကွ့ၢ်လီၤ အဝဲဖဲ2023အံၤလီၤနီၤ တမ့ၢ်အယံၤဘၣ်. ကွၢ်ဝဲဒၣ်ပှၤဆိကမိၣ်သးလၢသုကစၢ်ကွၢ်ဘၣ်လီၤမ့ၢ်နီၤ အဝဲဒၣ်အံၤ ပှၤလၢအအိၣ်ဝဲဒၣ်ဒီး nuclear ကီၢ်တဘ့ၣ်တဘ့ၣ်ဝဲစုာ်စုာ်နီၤ အဝဲ update သးနီၤ အဝဲခဲခဲန့ၣ်တရူးန့ၣ် အတၢ်အါထီၣ်က့နီၤ တရူးန့ၣ် အတၢ်အိၣ်ဝဲဒၣ် 410 ဖျၢၣ်လံနီၤ North Korea န့ၣ် အဖျၢၣ် 30 Russia နီၤ India န့ၣ် 100 ဘျဲၣ်နီၤ Pakistan 170 အံၣ်စရ့လး 90 French 290 အဝဲ United Kingdom အဲကလံးန့ၣ် အိၣ်ဝဲဒၣ်220 အဃိန့ၣ် တၢ်လၢပကကွၢ်လၢ big number ခံခါအံၤန့ၣ် အဝဲန့ၣ် အမဲရကၤ အဝဲအံၤန့ၣ် Russia နီၤ Russia တၢ်အိၣ်ဒၣ်ယဲၢ်ကယၤဃိး ယဲၢ် မ့ၢ်သ့ 58,889 ဖျၢၣ် ဘီဒုအဝဲ United States နီၤ အမဲရကၤန့ၣ် 52,044 ဖျၢၣ် ကွၢ်ဝဲဒၣ်ကလီၤ ကွၢ်ဝဲဒၣ်500 နီၤ 500 ဘျဲၣ်ဘျဲၣ်ဖဲန့ၣ်တဲာ်တီၤနီၤ အဃိန့ၣ် ကီၢ်ခံဘ့ၣ်အံၤလီၤ အဝဲ nuclear အါကတၢၢ် ဘၣ်ဆၣ်သနာ်က့ဒီး Russia န့ၣ် အါန့ၢ်ဝဲဒၣ် အမဲရကၤန့ၣ်လီၤ. ဒီးမ့ၢ်ပာ်ဖှိၣ်ဝဲဒၣ်ခဲလၢာ်ခဲဆ့ ခဲခဲအံၤလၢဟီၣ်ခိၣ်ချၢဒီတဖျၢၣ်လၢပှၤအိၣ်ဝဲဒၣ်ဒီး nuclear ကီၢ်သ့ၣ်တဖၣ်အံၤ ခဲလၢာ်ခဲဆ့ပာ်ဖှိၣ်န့ၣ် အိၣ်ဝဲဒၣ်102,500 ဖျၢၣ်န့ၣ်လီၤ. 102,500 ဖျၢၣ်န့ၣ်လီၤ. အဃိန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲ nuclear လၢဟီၣ်ခိၣ်ချၢအိၣ်ဝဲဒၣ်102,500 ဖျၢၣ်အံၤန့ၣ် အမ့ၢ်သးမၤဟးဂီၤဝဲဒၣ်ဟီၣ်ခိၣ်ချၢဒီတဖျၢၣ်န့ၣ် မၤဘၣ်ဝဲတဘျုးဝီညါနီၤ တလိၣ်တဲလၢတဝီန့ၣ်လီၤပှီၤလၢၤဘၣ် အတၢ်မ့ၢ်အဲၣ်ဒိးမၤဟးဂီၤဘၣ်ဝဲန့ၣ် အတၢ်ကယၢဝဲဒၣ်လၢမၤဟးဂီၤဟီၣ်ခိၣ်န့ၣ် တဘျုးဝီညါမ့ၢ်နီၤ အဃိန့ၣ်လီၤပျံၤဒိၣ်မးနီၤ လီၤပျံၤဒိၣ်မး နထံၣ်သးမ့ၢ်တန့ၢ်ဘၣ်တဂၤန့ၣ် ပိၢ်ထီၣ်လီၤအဝဲအံၤနီၤ တမ့ၢ်တၢ်ဂ့ၤဘၣ်. အဃိန့ၣ်ဒီး အဝဲအံၤတၢ်ကစီၣ်နီၤ ပတဲန့ၢ်လိာ်သးတစဲးဘၣ်ဃးလၢအဝဲဒၣ် nuclear ခဲကနံၣ်န့ၣ် တၢ်ပြဲးအီၤတန့ၢ်လၢၤဘၣ်နီၤ အဝဲ UN တၢ်အိၣ်ဖှိၣ်န့ၣ် ဘၣ်ကိၢ်ဘၣ်ဂီၤတၢ်ဒိၣ်မးနီၤ ဃ့ဝဲဒၣ်လၢ တရူး ဒ်သိးပတဲန့ၣ် တရူးန့ၣ် တရူးန့ၣ် အတစ့ၢ်ဝဲဒၣ် nuclear ထဲန့ၣ်ညါဘၣ်နီၤ အဝဲ တၢ်လၢတရူးန့ၣ် အဝဲတဒုးတၢ်လၢ တၢ်စုတၢ်ကဝဲၤသ့ၣ်တဖၣ်ဘၣ် အဝဲသ့ၣ်န့ၣ် ဂုာ်ကျဲးစၢးဝဲဒၣ်ဒ်သိးလၢ စံးဘှါယဲလီၤ အဝဲဒုးတၢ်လၢစံးဘှါယဲတခီပၤလီၤ အဃိသတးန့ၣ် အဝဲ ACC လီၤတရူးနီၤ အဃိန့ၣ် ဘၣ်ကိၢ်ဘၣ်ဂီၤဒၣ် nuclear တခါအံၤနီၤ အဃိန့ၣ်ဒီး က့ၤဟဲက့ၤကၠီကဒါက့ၤသု အဝဲဒၣ် New START တခါန့ၣ် ဟဲက့ၤမၤမူထီၣ်ကဒါက့ၤနီၤ အဃိန့ၣ် အဝဲဒၣ်ဟးဆှဲးဝဲဒၣ်တၢ်ထံၣ်ကမၣ် ဟးဆှဲးဒၣ်ဝဲဒၣ် တၢ်နၢ်ပၢၢ်ကမၣ်လိာ်သးသ့ၣ်တဖၣ်န့ၣ်မ့ၢ်နီၤ အခီပညီဟဲက့ၤတဲသကိးက့ၤနီၤ တဲဝဲဒၣ်ဒ်န့ၣ် နက့ၤကဲထီၣ်ကဲထီၣ်တသ့ၣ်ညါဘၣ် နာ်က့ New START တခါန့ၣ် မ့ၢ်တအိၣ်လၢၤဘၣ်သပှၢ်တၢၢ်အလီၤဘၣ်ယိၣ်က့ ဒ်သိးပတဲန့ၣ်မ့ၢ်နီၤ အန့ၣ်တခါလၢပတဲနၢ်ဟူဘၣ်လိာ်သး ကီၢ် nuclear တၢ်ဂ့ၢ်ကီန့ၣ်ဒီး ပှၤဘှါတန့ၢ်ဘၣ် UN ဘှါတန့ၢ်ဘၣ် တရူးဘှါတန့ၢ်ဘၣ် ခဲကဲတၢ်ပှၤလၢအအိၣ်အါကတၢၢ်န့ၣ် ထံကီၢ်လၢအအိၣ်ဒီးဒိၣ်စိဒိၣ်ကမီၤလၢပသ့ၣ်ညါလၢ Russia America တရူး တရူးန့ၣ် အဒိၣ်စိဒိၣ်ကမီၤယဲ ဒ်သိးပတဲန့ၣ် ဘၣ်ဆၣ်သနာ်က့အခိၣ်နူာ်ပူၤလၢအက ဖုနုာ်ဝဲဒၣ်ဘၣ်ကတၢၢ်ဒ်ယၤတအိၣ်အါဘၣ်နီၤ အဃိန့ၣ် တဲဝဲဒၣ်ဟဲက့ၤတဲသကိးက့ၤတၢ်နီၤ တဲဝဲဒၣ်ကဲန့ၣ် ဒီးလၢ Belarus တခီန့ၣ် အဝဲဒၣ် ခီဖျိသးလၢ Russia န့ၣ် ကလဲၤပာ်လီၤနီၤ nuclear အဃိသတးန့ၣ် အလီၤတံၢ်လံ Belarus န့ၣ် တၢ်ကဘၣ် sanction အီၤ UN မ့ၢ်ဂ့ၤ EU မ့ၢ်ဂ့ၤ အမဲရကၤမ့ၢ်ဂ့ၤန့ၣ် က sanction အီၤ က ban အီၤအါထီၣ်မ့ၢ်နီၤ လၢအပူၤကွံာ်န့ၣ် ထဲတၢ် ban ban အီၤန့ၣ် ထံကီၢ်လၢအကဲဝဲဒၣ် communist နီၤ dictator သ့ၣ်တဖၣ်န့ၣ် အဝဲ ဘၣ်တၢ် ခီပညီတၢ်အိၣ်မူအီၤတဒ်သိးဝဲဒၣ်လၢ democracy ဘၣ်မ့ၢ်နီၤ အဃိန့ၣ် treat ဝဲဒၣ်ထံဖိကီၢ်ဖိန့ၣ် တဘၣ်ဝဲဒၣ်ဒ်သိးလၢ human right အကျဲအါအါဘၣ်မ့ၢ်နီၤ ဒီးအဝဲဘၣ်ဒိဝဲဒၣ် human right ဟီၣ်ခိၣ်ဖိခွဲးယာ်အါမးနီၤ တၢ် violence တၢ်စုဆူၣ်ကီၢ်တကးအိၣ်အါမးအဃိသတးန့ၣ် အဝဲဒၣ်တၢ် ban ban အဖီခိၣ်န့ၣ် အဝဲ ခဲခဲအံၤန့ၣ် အဝဲဒၣ် Belarus အကီၢ်ခိၣ်တဲဝဲဒၣ်သးတပျံၤတၢ်လၢၤဘၣ်မ့ၢ်နီၤ ကွၢ်လၢသု ban သု ban န့ၣ် ကွၢ်လၢသု ban ban ကဲလီၤမ့ၢ်နီၤ သု sanction န့ၣ် sanction အီၤနီၤ ခီပညီ ခဲခဲန့ၣ် Russia ကဟဲဆၢလီၤနသးလၢ nuclear လီၤနီၤ အဃိန့ၣ် တလိၣ်ဘၣ် နာ်က့ဒီး လီၤတံၢ်လံသးတဲ ပှၤက sanction အါထီၣ်လီၤနီၤ ပှၤက sanction အါထီၣ်အါထီၣ်နာ်က့ဒီး တဲဝဲဒၣ်တလိၣ်ကိၢ်ဘၣ်နီၤ အဝဲဒၣ် Russia ကဟဲဆၢလီၤနသး nuclear တၢ်တၢ်လီၤ ဒီးတဲဝဲဒၣ် သုဆီၣ်သနံးသးမ့ၢ်အါ သု ban သးဒ်အါန့ၣ်နီၤ Russia န့ၣ် ကဟဲကၠီၤဃီၤန့ၢ်သး nuclear န့ၣ် ဒ်အါ ကျိဖးဒိၣ်တၢ်စုတၢ်ဝဲၤလၢအဒိၣ်သ့ၣ်တဖၣ်န့ၣ် ဒ်အါလီၤနီၤ တဲဝဲဒၣ်ကဲကဲန့ၣ် ဒီးယဆိကမိၣ်သးလၢ မ့ၢ်အကအီၣ်က့ၤဝဲဒၣ်တၢ်စုတၢ်ဝဲၤသ့ၣ်ညါဘၣ် ပှၤဒိၣ်ဒီးဆိကမိၣ်ဒၣ်လၢထံဖိကီၢ်ဖိအဂီၢ်ဘၣ်နီၤ. ဆိကမိၣ်လီၤထဲအ nuclear ဒီးကျိဖးဒိၣ်ဒီးမ့ၢ်အမူဝဲသ့လီၤ အသ့ၣ်ညါလၢၤဘၣ်နီၤ. ဘၣ်မနုၤအဃိလဲၣ် တၢ်လၢထံကီၢ်သ့ၣ်တဖၣ်လၢတၢ်ဘဲန့ၣ် မ့ၢ်အမ့ၢ်အန့ၣ် စံးဘှီယဘၣ်ဒိ တၢ်အီၣ်တၢ်အီလီၤစှၤနီၤ. ဒ်သိးပတဲအဝဲ North Korea န့ၣ် North Korea Kim Jong Un န့ၣ် အဝဲအမၤဒီး nuclear အမၤဒီးကျိဖးဒိၣ်တရၢန့ၣ် ထဲအမဲရကၤ sanction အီၤ အဝဲဒၣ် EU sanction အီၤ ပှၤ sanction အီၤဖီခိၣ်န့ၣ် အဝဲတၢ်အီၣ်တၢ်အီလၢထံဖိကီၢ်ဖိန့ၣ် တအိၣ်ဘၣ်နီၤ. အဝဲဒၣ်သၢပူတပူန့ၣ် လီၤစှၤ ဘၣ်ဆၣ်သနာ်က့ ကီၢ်ခိၣ်တခဲဘၣ်နီၤ Kim Jong Un တခဲဘၣ်. ဒီး Kim Jong Un န့ၣ် အဝဲ ဒ်သိးပတဲဒီးပှၤတရၢန့ၣ် အခိၣ်နူာ်ပူၤန့ၣ် အိၣ်ဒၣ်လၢ အကဘၣ်ဒိၣ်ထီၣ်ဝဲဒၣ်လၢတၢ်စုတၢ်ကဝဲၤလၢ nuclear သ့ၣ်တဖၣ်လီၤမ့ၢ်နီၤ. အမဲရကၤတဲအီၤလၢ North Korea န့ၣ် အမဲရကၤတဲအီၤလၢ နမ့ၢ်အဲၣ်ဒိးလၢ တၢ်ထုးဝဲဒၣ် sanction လၢနၤသ့ၣ်တဖၣ်မ့ၢ်နီၤ အဝဲ ဘၣ်တဲသကိး deal သ့ၣ်တဖၣ်န့ၣ် နကဘၣ်ထုးထီၣ်က့ၤဝဲဒၣ် nuclear ဒ်သိးယတဲပူၤမ့ၢ်ဧါ. အဝဲဒၣ်အမဲရကၤမၢဝဲဒၣ် North Korea ထုးထီၣ် nuclear နသ့ဝဲလဲၣ်ခဲခဲဒီး အဝဲ North Korea ဒီးပာ်လီၤပၠးတၢ်သိၣ်တၢ်သီလၢအကဲဝဲ nuclear အကီၢ်မ့ၢ်နီၤ. အဃိန့ၣ် ထုးကဒုတလိၣ်တဲဘၣ် ဂုခံန့ၣ်တလိၣ်တဲဘၣ်လၢကမၤအါထီၣ်ဒီးကလဲၤဆူမဲာ်ညါလီၤ. မ့မ့ၢ်ကဲန့ၣ် အမဲရကၤတဲဝဲ ဝဲဒၣ်ပထုးဝဲနၤ sanction တသ့ဘၣ်နီၤ. အဃိန့ၣ် တၢ် sanction လၢတၢ်မၤစၢၤသ့ၣ်တဖၣ်ဒီးတလဲၤလၢၤဘၣ်နီၤ. လၢစံးဘှီယဲအကျိၤအကျဲသ့ၣ်တဖၣ်ဒီးပံာ်တံၢ်အသး အဃိသတးန့ၣ်ဒီး ထုးထီၣ်တသ့ဘၣ်အဃိန့ၣ် တကဲထီၣ်လၢၤဘၣ်မ့ၢ်နီၤ. တၢ်တဲသကိးသ့ၣ်တဖၣ်တကဲထီၣ်ဘၣ် Kim Jong Un လဲၤလၢအကျဲ အမဲရကၤလဲၤလၢအကျဲလီၤ. အဃိသတးန့ၣ်နီၤ အဝဲပနၢ်ဟူဘၣ်နီၤ. အဃိန့ၣ် မ့ၢ်လၢ Belarus ခဲန့ၣ် ပှၤကွၢ်ဟုၣ်ကွၢ်စူၣ်ဝဲဒၣ်မ့ၢ်နီၤ. အဃိသတးန့ၣ် တဲဝဲဒၣ်အမဲရကၤမ့ၢ်ဂ့ၤ EU မ့ၢ်ဂ့ၤ မ့ၢ်ဘၣ်သးဘဲအါထီၣ်န့ၣ် ဘဲအါထီၣ်အီၤနီၤ တဲဝဲဒၣ် တလိၣ်ကိၢ်လၢၤဘၣ်နီၤ Russia ဟဲဆီလီၤန့ၢ်သး nuclear တၢ်တၢ်လီၤမ့ၢ်နီၤ. လၢဆူမဲာ်ညါန့ၣ် ကဟဲဆီလီၤဝဲအါထီၣ်ဒံး ဒီးကဆီလီၤဝဲလၢပတီၢ်ထီထီၣ်ဒံး ဒ်သိးယတဲန့ၣ် ဆိကမိၣ်သးလၢအကအီၣ်လၢ nuclear လီၤပှၤဒိၣ်န့ၣ်နီၤ. ဒီးအဂၤတမံၤန့ၣ် တဲဝဲဒၣ်ခဲခဲန့ၣ် Belarus န့ၣ် အဝဲလဲၤသုးဃီၤဝဲဒၣ်အသုးဆူကီၢ်ဆၢလၢ Poland အကီၢ်နီၤ. ဒီးပတဲန့ၣ် practice ဝဲဒၣ်တၢ်ဒုးလိ လဲၤဆီလီၤဝဲဒၣ်သုးလၢ Poland ဒီး အပျံၤတၢ်မ့ၢ် ဒ်သိးယတဲန့ၣ် အဝဲ Belarus န့ၣ် အပျံၤတၢ်နီၤ. ဘၣ်မနုၤအဃိလဲၣ် အဝဲအိၣ်ဘူးဝဲဒၣ်ဒီး NATO အဝဲအကီၢ် member လၢမ့ၢ်ဝဲဒၣ် Poland အဃိန့ၣ် အဝဲလဲၤဆီလီၤပာ်ဝဲဒၣ် တမ့ၢ်လၢပှၤကမၤတၢ်နီတမံၤဘၣ် နီၢ်ကီၢ်န့ၣ် နာ်က့အပျံၤလီၤအသးက့. ဘၣ်မနုၤအဃိလဲၣ် တၢ်အဝဲအမၤစၢၤဘၣ်ဝဲဒၣ် Russia လၢတၢ်ခူသူၣ်န့ၣ် အိၣ်ဝဲဒၣ်တဘျုးခါ ဟ့ၣ်ဝဲတၢ်လီၢ်တၢ်ကျဲမ့ၢ်ဧါ လၢလဲၤဆီလီၤကျိဖးဒိၣ် လဲၤဆီလီၤမနုၤမတၤ လဲၤဆီလီၤကဘီယူၤ nuclear အတၢ်သ့ၣ်တဖၣ်န့ၣ်မ့ၢ်နီၤ. အဃိဒီး အဝဲအသ့ၣ်ညါလီၤသးလၢ အ safety လၢအဂီၢ်တပအိၣ်အါဘၣ်အဃိန့ၣ် အပျံၤလီၤသးအံၤမ့ၢ်အဃိန့ၣ် လဲၤဆှၢဃီၤဝဲဒၣ်သုးလၢကီၢ်ဆၢန့ၣ် တၢ်ပှၤမ့ၢ်မၤသးဒီးသးကမၤအံၤလီၤမ့ၢ်နီၤ တၢ်အူသးမ့ၢ်တဂ့ၤဘၣ်. အဃိသတးန့ၣ် တညီဘၣ်နီၤ ဒီပုၢ်ဝဲၢ်တညီဘၣ် တခါ တနၢ်ဟူဘၣ်နီၤ ဘၣ်ဃးဒီး nuclear တၢ်ဂ့ၢ် ဘၣ်ဃးဒီးအဝဲ တၢ်ဟူးတၢ်ဂဲၤလၢ Russia Ukraine ခဲ ဖ့ၣ်ဆၢဒိၣ်မး အဝဲဒ်သိးပတဲန့ၣ်လီၤ နၤပြဲးယၤပြဲးမ့ၢ်တန့ၢ်လၢၤဘၣ်ဒီး အဝဲတၢ်ဒုးန့ၣ် ကလဲၣ် တမ့ၢ်ထဲလၢ Russia Ukraine တၢ်ဒုးဘၣ်ခဲကဲဒီပုၢ်ဝဲၢ် အတဘၣ်ဒိဝဲဒၣ် တၢ်ဘၣ်ဒိသ့ၣ်တဖၣ် တမ့ၢ်ထဲ Russia Ukraine ဘၣ်ခဲကဲန့ၣ် နဘၣ်ကွၢ်တကပၤလၢ ကီၢ်လၢအဘီမုၢ်အဒိၣ်သ့ၣ်တဖၣ်လၢအပၢဘၣ်ဝဲဒၣ် nuclear န့ၣ် အဝဲဂုာ်ကျဲးစၢးဝဲဒၣ်ဒ်သိးလၢ nuclear န့ၣ် တၢ်ပာ်ပနီၣ်လၢကဘၣ်အိၣ်ထဲန့ၣ် တအိၣ်လၢၤဘၣ် အါထီၣ်အါထီၣ်အါထီၣ် ကိးမုၢ်နံၤအဃိန့ၣ် အဝဲန့ၣ် အဝဲသုးဘူးဃီၤအသးလၢ ကမၤဟးဂီၤဝဲဒၣ်ဟီၣ်ခိၣ်န့ၣ် ဘူးထီၣ်ဘူးထီၣ်မ့ၢ်နီၤ. အဝဲမ့ၢ်တအိၣ်ဒီး ပှၤသ့ၣ်တဖၣ်န့ၣ် မ့ၢ်တအိၣ်ဒီးတၢ်တိာ်တၢ်မုၢ်လၢ်လၢ အဝဲကအဲၣ်ဒိး တဂၤဂၤအဲၣ်ဒိးပၢဟီၣ်ခိၣ် တဂၤအဲၣ်ဒိးပၢဟီၣ်ခိၣ်ဘၣ်န့ၣ် nuclear န့ၣ် အတမၤအါထီၣ်ဝဲက့ဘၣ်. အမၤအါထီၣ်ဝဲဒၣ်န့ၣ် အခီပညီန့ၣ် အအိၣ်ဒီးတၢ်တိာ်တၢ်မုၢ်လၢ်လၢ ကဘၣ်ပၢဘၣ်လီၤ. မ့ၢ်တပၢဘၣ်န့ၣ် အကတၢၢ်န့ၣ် Putin န့ၣ် တူၢ်ဝဲမ့ၢ်တသ့လၢၤဘၣ်န့ၣ်မ့ၢ် ပှၤဘဲအီၤ ပှၤ sanction အီၤ ပှၤ treat အီၤသ့ၣ်တဖၣ်န့ၣ် အဝဲတူၢ်ဝဲမ့ၢ်တန့ၢ်လၢၤဘၣ်န့ၣ် အတလဲလဲန့ၣ် အဝဲကထုးထီၣ်ဝဲတၢ်တၤလီၤမ့ၢ်နီၤ. အဆိကမိၣ်တၢ်တဘၣ်ဘၣ် အဆိကမိၣ်တၢ်မ့ၢ်ဘၣ်န့ၣ် ဘၣ်လၢခီၣ်ထံးလံ နကွၢ်ဘူးကတၢၢ်ခဲခဲအံၤ အဝဲဒီး Ukraine အလဲၤဒုး Ukraine န့ၣ်မ့ၢ် နဆိကမိၣ်ဝဲမ့ၢ်ပှၤညါလၢဆိကမိၣ်တၢ်ဘၣ်န့ၣ် တမ့ၢ်လၢ အကလဲၤဂုာ်န့ၢ်ခီလီၤလီၤပှၤထံပှၤကီၢ်ကဲကဲန့ၣ်ဒီး ဃ့မးဃ့ ဒုးကဲထီၣ်လၢယတၢ်မၤယတၢ်လီၤ ဟ့ၣ်လီၤယၤမးဟ့ၣ်လီၤယၤလီၤ. အဃိသတးန့ၣ် ဆိကမိၣ်သးလၢလီၢ်ခံကတၢၢ်နာ်က့ အဝဲ အမ့ၢ်အဲၣ်ဒိးဝဲဒၣ် control ဘၣ်ဝဲဒၣ်လၢ ဟံးက့ၤဝဲဒၣ်အ Soviet ကီၢ်သ့ၣ်တဖၣ်နာ်က့န့ၣ် အဆိကမိၣ်တၢ်တဘၣ်လၢၤဘၣ်နီၤ. အမ့ၢ်သးကသူ nuclear ဒီးသးကသူလီၤ ပဝဲပတဲဝဲဒၣ် အီၣ်တသ့ပဲတမဲာ်လၢလီၢ်ခံကတၢၢ်ကန့ၣ်မ့ၢ်နီၤ. အန့ၣ်တခါ ဒီးမ့မ့ၢ်လၢ NATO နာ်က့ ခဲကဲန့ၣ် ဂုာ်ကျဲးစၢးလီၤဝဲဒၣ် exercise ဒုးလိာ်အသးလဲၤလိလီၤနီၤ. အဃိသတးန့ၣ်ဒီး တၢ်ဒုးလိာ်သးသ့ၣ်တဖၣ်န့ၣ် ဟီဒုးပတဲတ့ၢ်မးလၢတမ့ၢ်တၢ်အစးဘၣ် ညီနုၢ်န့ၣ် အမၤသးကိးမုၢ်နံၤဒဲးလီၤ. ဘၣ်ဆၣ်သနာ်က့ဒီး ခီဖျိသးလၢတၢ်ဒုးတၢ်ယၤ တၢ်အိၣ်သးလၢမုၢ်ထီၣ်တခီပၤ တၢ်အိၣ်သးလၢ Russia Ukraine တခီပၤ မုၢ်မဆါတနံၤညါအံၤ တဂၢၢ်တကျၢၤအဖီခိၣ်န့ၣ် ကီၢ်သ့ၣ်တဖၣ်န့ၣ် ဒုးလိာ်အသးတနံၣ်န့ၣ် အဝဲမၤအါထီၣ်ဝဲကွ့ၢ်ကွ့ၢ်နီၤ မၤအါထီၣ်သုး ကဲကဲန့ၣ်လီၤမ့ၢ်နီၤ. အဃိသတးန့ၣ် ပှၤတနီၤနီၤတဲဝဲဒၣ်လၢမုၢ်နံၤခံဘူးတၢၢ်လံန့ၣ် နမ့ၢ်က့ၤကွၢ်လၢနီၢ်သးတပၤဒီး အမ့ၢ်မ့ၢ်နီၤ မုၢ်နံၤခံဘူးထီၣ်ကတၢၢ်လံ ဒီးလၢမုၢ်နံၤခံဘူးကတၢၢ်ထီၣ်ဖီခိၣ်န့ၣ် ပကတဲန့ၢ်လိာ်သးတၢ်ဂ့ၢ်ဖဲတခါ အဝဲမၤအသးနီၤ နကထံၣ်ဝဲဒၣ်ကီၤလၤသူကီၢ်နၤ အဝဲ Pakistan နီၤ အဝဲ အိၣ်က့ၤထဲခီၣ်ဖံးဒီးခိၣ်ဖျီၣ်လီၤနကွၢ် အဝဲမၤသးကဲအံၤနီၤ တဲဘၣ်သု Pakistan န့ၣ် အကဲကီၤလၤသူမ့ၢ်နီၤ အကဲကီၤလၤသူအဃိသတးန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲ Pakistan န့ၣ် သ့ၣ်ညါလီၤတၢ်လၢကီၤလၤသူန့ၣ် အါတက့ၢ်အဝဲသ့ၣ် အဝဲဘၣ်အီၣ်ဘၣ်အီဘၣ်တၢ်တဘျဲဘၣ်မ့ၢ်နီၤ လီၤတၢ်သၣ်ဝံၤလီၤဒိအိၣ်ထီၣ် လၢကျဲအကပၤပၤဖီခိၣ်န့ၣ် နာ်က့န့ၣ် အပဒိၣ်န့ၣ် ဂုာ်ကျဲးစၢးမၤဝဲဒၣ်ဂ့ၤကတၢၢ် အပဒိၣ်န့ၣ်ဃုန့ၢ်ဝဲဒၣ်တၢ်ကရၢကရိလၢဟဲမၤစၢၤ အဝဲသ့ၣ်နီၤ အဝဲဒၣ်တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ပှၤဟဲဟ့ၣ်နီၤလီၤဝဲဒၣ် ကိၣ်ကမူၣ် free မ့ၢ်နီၤ ပှၤဟဲဟ့ၣ်နီၤလီၤဝဲဒၣ်ကိၣ်ကမူၣ် free ဒီးကိးညါနီၤ ပဟဲအိၣ်လၢကီၢ်လီၤဝါကီၢ်န့ၣ် တၢ်မ့ၢ်တမံၤမံၤန့ၣ် ပဘၣ်လဲၤ line လီၤပသးနီၤ line ဖးထီဧါ line ဖုၣ်ဖုၣ်ဧါ ဆၢကတီၢ်မ့ၢ်ဘၣ် ပမ့ၢ်လီၤဘၣ်လၢပဘၣ် line လီၤပသးန့ၣ် ပဘၣ်လဲၤ line လီၤမ့ၢ်နီၤ မ့ၢ်တုၤလၢပခဲလၢာ်ဒီးပကန့ၢ်ဘၣ်လီၤ. အဝဲသ့ၣ်ဒၣ်န့ၣ် တ line ဘၣ်အဃိန့ၣ် နၤလဲၤယၤလဲၤ နၤလူၢ်ယၤလူၢ် ယီၢ်သံဘၣ်လိာ်သးတဝဲဒၣ် အယီၢ်သံဘၣ်လိာ်သးလၢပှၤဟဲဟ့ၣ်နီၤလီၤဝဲဒၣ် ကိၣ်ကမူၣ်မ့ၢ်နီၤ ဘၣ်မနုၤအဃိလဲၣ် နတအီၣ်ဘၣ်အီၣ်ဘၣ်လီၤ နဒ်သိးနကအီၣ်ဘၣ်နဘၣ်ဂုာ်က့ၤနီၤ နဘၣ်ဂုာ်ဒီးတၢ်လၢကလီၤသူ ပလၢအါတက့ၢ်ပမ့ၢ်ထံၣ်ဘၣ်န့ၣ် အဝဲတၢ်လီၢ်ကိးပူၤဒဲး ပှၤထံၣ်ဘၣ်လီၤမ့ၢ်နီၤ အဝဲသ့ၣ်တဖၣ်န့ၣ် ဂုာ်တၢ်ကၠါမးနီၤ အဝဲဆွံသးကၠါမး အဝဲလဲၣ်မ့ၢ်နီၤ ဒီးအဝဲနၤဂုာ်ယၤဂုာ်ဖီခိၣ်န့ၣ် ယီၢ်သံဘၣ်လိာ်သးန့ၣ် တဲဝဲဒၣ်တၢ်သံဝဲဒၣ်13ဂၤနီၤ တနံၤဃီဖဲပှၤနီၤလီၤကိၣ်ကမူၣ်န့ၣ်လီၤ ကါဟဲရဲၣ်လိာ်သးဒီးပှၤနီၤလီၤမ့ၢ်နီၤ အဝဲသံဝဲဒၣ်13ဂၤဒီး ပြဲးတန့ၢ်ဘၣ် ပှၤဘၣ်မူဘၣ်ဒါပြဲးတန့ၢ်လၢၤဘၣ် နၤလူၢ်ယၤလူၢ် နၤဂုာ်ယၤဂုာ်ဖီခိၣ်န့ၣ်နီၤ မၤစၢၤတသ့လၢၤဘၣ် တၢ်ပှၤကညီသ့ၣ်တဖၣ်ကတံာ်ဒီဒူၣ်ဒီထၢနသုကွၢ်မ့ၢ်နီၤ အဃိန့ၣ် ယီၢ်သံဘၣ်လိာ်သးဒီး အဝဲသံဝဲဒၣ်13ဂၤ အဘၣ်ဒိန့ၣ် အိၣ်ဝဲဒၣ်ဒီဒူၣ်ဒူၣ်ဘၣ်လဲၤဆှၢလၢတၢ်ဆါဟံၣ်နီၤ အဃိန့ၣ် အခိၣ်နၢ်နာ်က့ပြဲးတန့ၢ်ဘၣ် ပှၤဘၣ်မူဘၣ်ဒါပြဲးတန့ၢ်လၢၤဘၣ်နီၤ အဝဲ လၢယါန့ၣ်နီၤ တဲဝဲဒၣ်လၢယါန့ၣ် ပှၤသံပှၤဘၣ်ဒိလံန့ၣ် ပှၤအီၣ်ဟုၣ်တၢ်န့ၣ် အိၣ်ဒီးတဖုဒီး တၢ်လၢပှၤအီၣ်ဟုၣ်တၢ်ဆူတရၢန့ၣ် အဝဲဟံးန့ၢ်ဝဲတၢ်ခွဲးတၢ်ယာ်လၢတၢ် busy ဆၢကတီၢ်ကဲမ့ၢ်နီၤ တၢ် busy ဆၢကတီၢ်ကဲအဖီခိၣ်န့ၣ် အဝဲ လဲၤအီၣ်ဟုၣ်ဝဲဒၣ်ကိၣ်ကမူၣ်န့ၣ် လီၤမၢ်ကဒီးဝဲဒၣ်ကါတဘျုးခိၣ်နီၤ လဲၤတီဖဲလဲၣ်ဖဲလဲၣ်သ့ၣ်ညါလၢၤဘၣ် အီၣ်ဟုၣ်ဝဲဒၣ်ဘၢမ့ၢ်နီၤ က့ဆူဘၣ်ဘၣ် ဒီးတၢ်လီၢ်န့ၣ်အိၣ်ဝဲဒၣ်အဘျုးအတီၤတဘျုးကယၤလၢအဝဲအထံကီၢ်ပဒိၣ်န့ၣ် ကတီၤဃာ်န့ၢ်ဝဲဒၣ် လၢကဟ့ၣ်နီၤလီၤဝဲဒၣ်အထံဖိကီၢ်ဖိ ကိၣ်ကမူၣ် free ဘၣ်မနုၤအဃိလဲၣ် တၢ်လၢကီၢ်လီၤသူန့ၣ် အဝဲသ့ၣ်တ့အီၣ်ကိၣ်နသ့ၣ်ညါ အဝဲသ့ၣ်တပီအီၣ်မ့ၤထဲန့ၣ်ညါဘၣ် အဝဲသ့ၣ်တ့အီၣ်ပလၤတၢ်အီၣ်တ့မနုၤသ့ၣ်ညါဘၣ် တၢ်တရၢန့ၣ်မ့ၢ်နီၤ အလိၣ်ဘၣ်အဝဲဒၣ်ကိၣ်ကမူၣ်ယိၤကမူၣ်တရၢန့ၣ်မ့ၢ် အဃိသတးန့ၣ် ပှၤဘၣ်လဲၤနီၤဒီးတၢ်တဒူၣ်န့ၣ်လီၤ. ဒီးကိးမုၢ်နွံဒဲးန့ၣ် အဝဲထံကီၢ်ပဒိၣ်သ့ၣ်တဖၣ်န့ၣ် ဃုန့ၢ်အီၤတၢ်မၤစၢၤ တနီၤနီၤန့ၣ် တဘျီဘျီတခီၣ်ပှၤလဲၤဟ့ၣ်နီၤလီၤလၢက့နီၤ တဘျီတခီၣ်ပှၤဟ့ၣ်နီၤလီၤတၢ်အီၣ်အမၤသးကဲန့ၣ်မ့ၢ်နီၤ အဃိန့ၣ် အဝဲန့ၣ် မ့ၢ်ဝဲဒၣ် မ့မ့ၢ်ထံကီၢ်လၢအလဲၤထီၣ်လဲၤထီဒီး အဝဲယိၣ်မသးလၢ အပတီၢ်တထံၣ်ညါလၢလဲၤလူၢ်အီၣ်ယွၤအီၣ်ညါတုၤလၢဘၣ်ယီၢ်သံလိာ်သးတအိၣ်ဘၣ်မ့ၢ်နီၤ အဝဲခါအံၤဟီဒုးခီဖျိသးလၢ ပထံၣ်ဘၣ်ဝဲဒၣ်တၢ်အ sign သီတခါလၢ ထံကီၢ်တနီၤနီၤန့ၣ်နီၤ ဘၣ်ကွၢ်ဆၢၣ်မဲာ်ဒၣ်တၢ်အီၣ်တလၢတလၢဘၣ်ဒီး ဘၣ်လဲၤ line လိာ်သးဒီး အဝဲယီၢ်သံဘၣ်လိာ်သးဒီး ခီဖျိ ကန့ၢ်အီၤဘၣ်ဟုတထၢၣ်ခံထၢၣ် ကန့ၢ်အီၤဘၣ်ဘုကမူၣ်တထၢၣ်ခံထၢၣ်ဒီး သးသမူလီၤမၢ်ဝဲဒၣ်ဖဲန့ၣ် တနီၤဘၣ်ဒိတနီၤဒီး တမ့ၢ်တၢ်လၢအညီက့ဘၣ်နီၤ အဝဲန့ၣ်တစဲးဖိတမှဲးဖိဘၣ်ဃးဒီးကီၢ်လီၤသူတၢ်ဂ့ၢ်နီၤ အဝဲဒၣ် လူၢ်အီၣ်လိာ်သးတၢ်အီၣ်ပှၢ်တဒုဒၣ်လဲာ်လၢသံတနီၤဘၣ်ဒိတနီၤန့ၣ်လီၤ. ယကွၢ်ဝဲဒၣ် comment တဲလၢ Ukraine တၢ်ဂ့ၢ်တခီ မၤဃုာ်ဒီး Donald Trump တၢ်ဂ့ၢ်တဂ့ၤ right အလါ Donald Trump ဒၣ် ပှၤမံၤဒိၣ်သၣ်ဒိၣ်ဝဲနီၤ ပှၤကနၣ်မုာ်အိၣ်တနီၤကဲ ယဲန့ၣ် ယကနၣ်ပျီၣ်ဒီးမုာ်ကဲနီၤ အဝဲလီၤဆီယဲဒီး ကီၢ်ခိၣ်လၢအမဲရကၤ လၢတၢ်စံၣ်စိၤတဲစိၤအပူၤဒီး အဝဲမ့ၢ်ဝဲဒၣ် စးလဲဒီး မ့ၢ်တဲဒၣ်ကဲနီၤ စးလဲဒီး အဝဲမံၤပိၢ်သၣ်ပိၢ်လီၤလၢသဒ့စး အဝဲအဲၣ်ဝဲဒၣ်အမံၤအကစၢ်ဂီၤလီၤလၢသဒ့စးဆူၣ်မးဒီး social media ပူၤသ့ၣ်မနုၤသ့ၣ်န့ၣ် နာ်က့ကြၢးသ့ၣ်ညါမ့ၢ်နီၤ အဝဲပတနၢ်ဟူဘၣ်နီတဘျီဘၣ် ပနၢ်ဟူဘၣ်ဆိကတၢၢ်လီၤ လၢအဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး အနီၢ်ကစၢ်အီၤဒုးတဲဝဲဒၣ်လၢ ပှၤဂဲၤဝဲဒၣ်ထံရူၢ်ကီၢ်သဲးလီၤနီၤ သးကလီၤကဲကီၢ်ချၢကီၢ်ခိၣ်ဒီး အဝဲပှၤတစဲးသးဘၣ် ပှၤဂုာ်ကျဲးစၢးမနုၤမတၤ မၤဟးဂီၤသးမံၤမနုၤမတၤ ဒီးဘၣ်ဆၣ်သနာ်က့ဒီး ပှၤလၢအစူတၢ်တရၢန့ၣ်ဟီဒီး အအိၣ်ကဒီးဒီးတၢ်အုၣ်ကီၤသးလီၤတံၢ်လီၤဆဲးယ့နီၤ ဒီးလဲၤအက့ၤဃိမးဒီးပှၤစူအီၤက့လီၤနီၤ အဃိသတးဒီးမ့မ့ၢ်ကဒီးလၢပှၤမၤဟးဂီၤမံၤသၣ်လိၤလိၤလီၤဒီး တၢ်အုၣ်ကီၤသးမ့ၢ်တအိၣ်ဘၣ်ဟီဒီး ပှၤမၤတသ့က့ဘၣ်နီၤ ကပာ်ဃုာ်အသးနီၤ ထံရူၢ်ကီၢ်သဲးဒီးကပာ်ဃုာ်က့ အတၢ်ကမၣ်ဒီးကအိၣ်က့ယဲန့ၣ် အသးတယာ်တဘၣ်ဘၣ်နီၤ ပကထံၣ်လိာ်ကဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးကလဲၤကလဲၤနီၤနီၤ အိၣ်ဆူၣ်အိၣ်ချ့ကိးဂၤဒဲး ဟါလၢဂ့ၤနၤလၢဂ့ၤ တၢ်ဘျုး